ဂီၤနံၤဟါနၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိကိးဂၤနီၤ, တနံၤအံၤနီၤ ယအဲၣ်ဒိးဟဲပာ်ဖျါဒီးတဲဒုးသ့ၣ်ညါကဒီးသုတၢ်ကစီၣ်ဖိနီၤ လၢအသီလီၤလီၤဆီဆီဖိတယုၢ်နီၤ. တၢ်ကစီၣ်ဖိတယုၢ်န့ၣ်မ့ၢ်ဝဲဒၣ် တဲဝဲဒၣ် မ့ၢ်ဝဲဒၣ်နီၤ ခီလ့နီၤ တၢ်ပၢပူၤတၢ်ဒုးစုၣ်အဃိန့ၣ်ဒၣ် ပယီၤသုးလၢ အပှၤနီၣ်ဂံၢ်ကအိၣ်ဝဲ 80 သုးကျိၤတဘိနီၤ ဟဲထီၣ်လူၤဝဲဒၣ်စ့ၢ်ကီးလၢခီလ့အဃိန့ၣ်ဒၣ် PDF ပှၤသ့ၣ်တဖၣ်ဖၠးတဲာ်အကျဲဒီးခိးခးဝဲသ့ၣ်လၢကျဲအဃိ သံဝဲသၢဂၤ ဒီးဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်ဒီးဖီၣ်သမူဒံးန့ၢ်ဝဲဒၣ်နွံဂၤအဂ့ၢ်န့ၣ်လီၤ. ကဲ ဒီပုၢ်ဒီဝဲၢ် ယကလဲၤပာ်ဖျါထီၣ်စုနသု လၢတၢ်ကစီၣ်ဖိတယုၢ်အံၤန့ၣ်လီၤ. တၢ်ကစီၣ်စံးဝဲနီၤ တနံၤအံၤနီၤ ဖဲ 21 သီနီၤ လါ December လါထီၣ် 21 သီ လါ December နီၤ အနံၤနီၤ ခီလ့နီၤ တၢ်ဒုးဒီး ဝဲၢ်သဲဝ့ၢ်အပူၤ တၢ်ပၢအပူၤန့ၣ်နီၤ တဲဝဲဒၣ် ပယီၤသုးလၢနီၤ တၢ်ဒုးဆူၣ်ဝဲဒၣ်လၢ PDF ဒီး ပယီၤသုးအဘၢၣ်စၢၤအဃိန့ၣ်နီၤ ပယီၤသုးအပှၤလၢ အကဟဲလူၤစ့ၢ်ကီးသ့ၣ်တဖၣ်နီၤ ခီဖျိလၢနီၤ PDF ဖိနီၤ ဒီးသုးပာ်ဖှိၣ်တဖၣ် ခီပ့းဝဲသ့ၣ်လၢကျဲဒီး ခိးခးဝဲသ့ၣ်လၢကျဲအဃိန့ၣ် တဲဝဲဒၣ် သံဝဲသၢဂၤ ဒီးဘၣ်ဒိဘၣ်ထံးအိၣ်ဝဲအါအါဂီၢ်ဂီၢ်တကးဒံးဘၣ်န့ၣ် ဖီၣ်သမူဒံးဝဲဒၣ်န့ၢ်နွံဂၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဝဲၢ်သဲဝ့ၢ်တၢ်ပၢအပူၤတဲဝဲဒၣ် ခမရ 120 အသုးရ့ၣ် လၢအဟဲထီၣ်ဒီး ဘီရီခိၣ်လိၤဆူနီၤ ခီလ့ဝ့ၢ်တကပၤလၢ အဟဲထီၣ်လူၤဝဲစ့ၢ်ကီးနီၤ အသုးနီၣ်ဂံၢ်ကအိၣ်ဝဲဒၣ် 80 ဘျဲၣ်ဃၣ်ဃၣ် သုးကျိၤတကျိၤအံၤန့ၣ် ခီဖျိလၢ သုးပာ်ဖှိၣ် PDF ဖိနီၤ ခီလ့ အသုးရ့ၣ်လွံၢ်ဒီး သုးပာ်ဖှိၣ်တဖၣ်နီၤ ခိးခးဝဲသ့ၣ်ဖဲနီၤ တနံၤအံၤလါ December 21 သီမုၢ်အခီဆၢကတီၢ်န့ၣ်အဃိန့ၣ် တဲဝဲဒၣ် သံဒီးဘၣ်ဒိဘၣ်ထံးဒီးတၢ်ဖီၣ်သမူန့ၢ်ဝဲအိၣ်ဝဲအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးပှၤသ့ၣ်တဖၣ်မ့ၢ်ဝဲဒၣ် ခမရ 120 ဒီး တၢ်မၤသိသိ သုးရ့ၣ် ပှၤန့ၣ်လီၤ. ဒီးစံးဝဲနီၤ အဝဲသ့ၣ်ဒုးအသုးဖိသံဝဲဒၣ်သၢဂၤ ဒီးဘၣ်ဒိဘၣ်ထံးဝဲဒၣ်အါမး ဒီးတၢ်ဖီၣ်သမူဒံးဝဲဒၣ်န့ၢ်နွံဂၤ ဒီးမၤန့ၢ်ဝဲဒၣ်ကျိခိၣ် 10 ဒီးတၢ်ဖိတၢ်လံၤအဂုၤအဂၤအါအါဂီၢ်ဂီၢ်န့ၣ် ပှၤ PDF ဖိနီၤ ပှၤဘၣ်မူဘၣ်ဒါလၢတၢ်မဲာ်ညါတဂၤ စံးဒီးပာ်ဖျါထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်တဲဝဲဒၣ်နၤ ခီဖျိလၢခီလ့ဝ့ၢ်အတၢ်ပၢအပူၤ ပယီၤသုးအသုးကလၢၤစခါလၢအရ့ဒိၣ်တနီၤ PDF အသုးပာ်ဖှိၣ်ဒီး သုးတဖၣ်ဒီးသုးပာ်ဖှိၣ်သ့ၣ်တဖၣ်ပာ်ဖှိၣ်ထီၣ်သး ဖဲအပူၤကွံာ်နီၤ December 19 သီနံၤစ့ၢ်ကီးနီၤ စးထီၣ်ဒုးဝဲဒၣ် မၤဝဲဒၣ်တၢ်ထီၣ်ဒုးဒီးထီၣ်ဒုးဝဲဒၣ်ပယီၤသ့ၣ်တဖၣ်စခါအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢနီၤ ဝဲၢ်သဲဝ့ၢ်အပူၤ ပယီၤသုးအပှၤလၢအမ့ၢ်ဝဲဒၣ် ဆံးမၠးတၢ်ယ့ ခမရ တၢသၢဖျၢၣ်ဒီး ခမရ 120 အသုး အပှၤသ့ၣ်တဖၣ်နီၤ ဟဲမၤပှဲၤထီၣ်ဝဲအဂံၢ်ဘါ ဒီးမၤဝဲတၢ်ဟူးတၢ်ဂဲၤ မၤဝဲတၢ်ထီၣ်ဒုးဆူ အဝဲဒၣ် ပတဲဘၣ်ခီလ့ တၢ်ပၢပူၤလီၢ်ပူၤအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ခီဖျိလၢပှၤသ့ၣ်တဖၣ်အံၤနီၤ အဲၣ်ဒိးသး မၤန့ၢ်ဝဲဒၣ်တၢ်လီၢ်တၢ်ကျဲ ခီလ့ဝ့ၢ်အဃိသတးန့ၣ် တဲဝဲဒၣ် ပာ်ဖှိၣ်ထီၣ်သးဒီး မၤဝဲတၢ်ထီၣ်ဒုးဒီး ဟဲထီၣ်ဝဲဒၣ်ဆူ ခီလ့ဝ့ၢ်တၢ်ပၢပူၤတကပၤန့ၣ်လီၤ. ခီဖျိလၢဒီး ဝဲၢ်သဲဝ့ၢ်တၢ်ပၢပူၤ ပယီၤသုး ဖဲအအိၣ်ဖဲန့ၣ်သ့ၣ်တဖၣ်နီၤ စးထီၣ်ဟးထီၣ်ဝဲဒီး ဖဲလါ December သီ 20 နံၤန့ၣ်နီၤ တၢ်လီၢ်လၢမ့ၢ်ဝဲဒၣ် အီကက့ယွၤဒီး အမမခ သဝီတဖၣ် ပယီၤသုးသ့ၣ်တဖၣ်အံၤ ဟဲနုာ်လီၤဝဲဒီး ဒွဲၣ်အူဝဲဒၣ်ဒူဖိသဝီဖိ လီၢ်ကဝီၤဖိသ့ၣ်တဖၣ်အဟံၣ် အိၣ်ဝဲဒၣ်စ့ၢ်ကီးလီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. စးထီၣ်လၢအဝဲသ့ၣ်ဟးထီၣ်ဒီးထွဲထီၣ်ဝဲဖဲန့ၣ်နီၤ, တုၤဃီၤဝဲဒၣ်လၢ ညီၣ်ပ့ၤသဝီ ဒီး ခီဖျိလၢဟဲလၢကျဲနီၤ, ဟဲလၢကျဲဒီးဘၣ်သဂၢၢ်ခးလိာ်ဝဲသး, ဖဲအဟဲဝဲလၢကျဲဆၢကတီၢ် ဖဲတုၤဃီၤဝဲဒၣ်ညီၣ်ပ့ၤ သးအဝဲဒၣ်သဝီပူၤအဃၢၤဆၢကတီၢ်န့ၣ် တဲဝဲဒၣ်, ခီဖျိလၢနီၤ PDF အပှၤဒီးသုးပာ်ဖှိၣ်သ့ၣ်တဖၣ်အိၣ်ဖဲန့ၣ်အဃိနီၤ, ဘၣ်သဂၢၢ်လိာ်သးဒီး တၢ်ဒုးကဲထီၣ်ဒီးတၢ်ဒုးဆူၣ်ဝဲဒၣ်လီၤအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ခဲခါအံၤအဆၢကတီၢ်န့ၣ် တဲဝဲဒၣ် လၢခီလ့ဝ့ၢ်တၢ်ပၢအပူၤဒီး ခီလ့ဒီး ဝဲသဲ ဝ့ၢ်တၢ်ပၢအပူၤသ့ၣ်တဖၣ်နီၤ, ခီဖျိလၢတၢ်ဒုးသ့ၣ်တဖၣ် စဲးကဲထီၣ်သးဒီးဆူၣ်ဝဲအဖၢမုၢ်အဃိ လီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် ဘၣ်စံးဝဲဒၣ်တၢ်ဒုးအိၣ်ဝဲအဂ့ၢ်, ဒီးဒူသဝီလၢအမ့ၢ်ဝဲနီၤ ကၤဘျူးဒီး တစံးမျိး ဒီးတၢ်လီၢ်လီၢ်ကဝီၤဖိဖဲန့ၣ်သ့ၣ်တဖၣ်စ့ၢ်ကီးနီၤ, ဘၣ်ဃ့ၢ်ဝဲဒၣ်တၢ်ဒုးလီၤအိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ခီဖျိလၢနီၤ ပယီၤသုးသ့ၣ်တဖၣ်အံၤနီၤ အပှၤနီၤ လၢအအိၣ်ဝဲလၢ ခီလ့တၢ်ပၢအပူၤသ့ၣ်တဖၣ်န့ၣ် တၢ်ဒုးဆူၣ်ဝဲဒီး PDF ဖိသ့ၣ်တဖၣ်အဃိန့ၣ် တဲဝဲဒၣ် လၢပယီၤသုးတပၤ ဆှၢထီၣ်ဝဲစ့ၢ်ကီးဂၤ 80 ဘျဲၣ်အိၣ်ဝဲအဂ့ၢ်န့ၣ် ဒီးဖဲထီၣ်ဝဲလၢကျဲဆၢကတီၢ် ခီဖျိလၢ PDF သ့ၣ်တဖၣ်နီၤ ခိးခးဒီးဒီၣ်တဲာ်ဝဲသ့ၣ်ကျဲဒီးခိးခးသ့ၣ်ကျဲအဃိန့ၣ် သံနီၤ ဘၣ်ဒိဘၣ်ထံးအါဂီၢ် သံဝဲဒၣ်သၢဂၤဒီး ဖီၣ်သမူဝဲ ဖီၣ်သမူဒံးဝဲဒၣ်န့ၢ်ဝဲတနီၤ ကအိၣ်ဝဲဒၣ်လၢ ကအိၣ်ဝဲဒၣ်နွံဂၤအဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးခါအံၤဆၢကတီၢ်ဒုး တၢ်လီၢ်ဆဲးဒုး တၢ်လီၢ်လၢအမ့ၢ်ဝဲနီၤ ကီၢ်လ့ဝ့ၢ်သ့ၣ်တဖၣ်န့ၣ် အဃိဃၢၤန့ၣ်နီၤ ပယီၤသုးအကဘီယူၤဒုး ဟဲခးလီၤဝဲဒၣ်တၢ်ဒီး ကျိဖးဒိၣ်ဒီး ဟဲစၢၤလီၤဝဲဒၣ်တၢ်ဒီး ကၠဲၣ်ဖဲတၢ်ဒီးကဘီယူၤန့ၣ် အိၣ်ဝဲဒၣ်တဘိယူၢ်ဃီအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲတၢ်ကစီၣ်ဖိဒုးတယုၢ်ဒုးကအိၣ်ဒၣ်ထဲလီၤနီၤ ဒီပုၢ်ဒီဝဲၢ် မ်နသုကအိၣ်ဆူၣ်အိၣ်ချ့ကိးဂၤနီၤ တၢ်ဘျုး.